စံးဘျုးကစၢ်ဒိၣ်မးလၢကစၢ်ယွၤတၢ်ဆၢကတီၢ်လၢပမၤလိဒီးကစၢ်ကလုၢ်ကထါန့ၣ်လီၤ. ကစၢ်ကလုၢ်ကထါလၢပမၤလိတနွံဒီးတနွံတုၤဃီၤဝဲဒၣ်လၢ အိၣ်ဝံၤတၢ်မၤလိ တၢ်မၤလိ 9 န့ၣ်လီၤ. အခိၣ်တီတနွံညါကွဲးလီၤဝဲဒၣ် ယ့ၣ်ၡူးတၢ်လုၢ်လၢအလၢအပှဲၤ ဒီးတၢ်ကလုၢ်ထူဃီန့ၣ် ပထံၣ်န့ၢ်အီၤဖဲ ဧ့ၤဘြံၤအအိၣ် 10 အဆၢဖိ 14, အဂ့ၢ်ဒ်အံၤ, မ့ၢ်အပာ်ထီၣ်တၢ်တဘျီဒီး မၤလၢပှဲၤထီၣ်လံထီဘိ ပှၤလၢအမၤစီဆှံအီၤတဖၣ်န့ၣ်လံ. ပစိလီၤခိၣ်ဒီးဘါထုကဖၣ်ယွၤ. ပၢ်မုၢ်စီဆှံလၢမူခိၣ်ဧၢ, ပစံးဘျုးကစၢ်ဒိၣ်နီၢ်မးလၢကစၢ်ယွၤတၢ်ဆၢကတီၢ်လၢပမၤလိသကိးဒီးကစၢ်ကလုၢ်ကထါန့ၣ်လီၤ. အိၣ်ဒီးပဝဲလၢမၤလိသကိးကစၢ်ကလုၢ်ကထါကိးဒံကိးဂၤဒဲး, ဒီးတၢ်ပမၤလိခဲလၢာ်ခဲဆ့, ဒီးကမ့ၢ်တၢ်ကစီၣ်ဟဲလၢကစၢ်, ဒီးထီၣ်ဘၣ်ပသူၣ်ပသး ဒီးပှၤနၢ်ဟူတၢ်ကိးဒံကိးဂၤဒဲး, ကကဲနီၣ်သးကလဲဘၣ်လၢပဂီၢ်, ဒီးအိၣ်ဒီးပှၤတၢ်မၤလိခီၣ်ထံးတုၤလၢကတၢၢ်, ပဃ့ညါနၤခီဖျိလၢခရံာ်အဂီၢ်လၢကိးပၢ်ဧၢ, အၤမ့ၣ်. ပတၢ်မၤလိဖဲန့ၣ်တဲဝဲဒၣ် တၢ်ထံၣ်လၢမ့ၢ်ဝဲဒၣ် ပှၤတဂၤအိၣ်ဒီးတၢ်ကမၣ်ဒီးဘၣ်တၢ်ပျၢ်ထီလၢထူၣ်စုညါအလိၤန့ၣ်, ဒီးတၢ်ဘါထီၣ်ဒ်ယွၤတဂၤအသိးန့ၣ် မ့ၢ်ဝဲဒၣ် တၢ်ထီဒါဝဲဒၣ်တၢ်သိၣ်တၢ်သီလၢပျၢၤန့ၣ်လီၤ. ဒီးလၢပှၤယူဒၤဖိသ့ၣ်တဖၣ်အဂီၢ်န့ၣ် ဖဲလံာ်စီဆှံဆၢဖိစ့ၢ်, ယဲၢ်မိၤၡ့ 21 ဆၢဖိ 23, အဂ့ၢ်ဒ်အံၤ, ပှၤလၢအလီၤစဲၤလၢသ့ၣ်လိၤန့ၣ် ဘၣ်တၢ်ဆိၣ်အၢလၢယွၤလီၤ. လံာ်စီဆှံဆၢဒုးသ့ၣ်ညါပှၤလၢ တၢ်ဂ့ၢ်အါမးလၢမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤ, တၢ်မၤနၢၤတၢ်ဒီးတၢ်သးအိၣ်ကဟုကယာ်တၢ်အဒိတဖၣ်န့ၣ်လီၤ. ထူၣ်စုညါဒုးသ့ၣ်ညါပှၤလၢတၢ်မဲာ်ဆှးဒီး ပဘၣ်တၢ်မၤနၢၤပှၤလၢတၢ်ထံၣ်အခါန့ၣ်လီၤ. ဘၣ်ဆၣ်ဒီးထူၣ်စုညါအံၤမ့ၢ်ဝဲဒၣ် ခရံာ်ဖိအတၢ်ပနီၣ်တခါလီၤ. စီၤပီလူးကိးထူၣ်စုညါလၢမ့ၢ်ဝဲဒၣ် ထူၣ်စုညါအတၢ်ကတိၤန့ၣ်လီၤ. စီၤပီလူးကိးဝဲဒၣ်တၢ်သးခုကစီၣ်လၢမ့ၢ်ဒၣ်ထူၣ်စုညါအတၢ်ကတိၤန့ၣ်လီၤ. ဒီး 1 ကရံၣ်သူးခိၣ် 1 ဆၢဖိ 8 န့ၣ် တဲဒ်လဲၣ်န့ၣ် စီၤပီလူးတဲဝဲဒၣ်လၢအဂ့ၢ်ဒ်အံၤ, ထူၣ်စုညါတၢ်ကတိၤမ့ၢ်တၢ်ကလီကလီလၢပှၤလၢအဘၣ်တၢ်ဟးဂူာ်ဟးဂီၤအမဲာ်ညါ, ဘၣ်ဆၣ်ဒီးလၢပှၤလၢအတုၤလၢတၢ်အုၣ်က့ၤခီၣ်က့ၤပဝဲဒၣ်အမဲာ်ညါ မ့ၢ်ယွၤအစိကမီၤလီၤ. ဒီးအဃိန့ၣ်ဒီးတနွံညါအံၤ ပကကွၢ်အီၤတၢ်တဆူထူၣ်စုညါအအိၣ်ဒ်သိး အိၣ်ဖျါလၢလံာ်ဧ့ၤဘြံၤတၢ်ကွဲးအပူၤအသိးန့ၣ်လီၤ. ဂ့ၤလံ, ခဲအံၤပကလဲၤလၢမုၢ်ခီၣ်ထံးနံၤအဂီၢ်တၢ်မၤလိ, အခိၣ်တီကွဲးလီၤ ဘၣ်မနုၤအဃိတၢ်လုၢ်တၢ်ပာ်အိၣ်ဝဲဒၣ်န့ၣ်လဲၣ်. ဒီးပဖးဆိလံာ်စီဆှံတဆၢဖဲဧ့ၤဘြံၤခိၣ် 9 အဆၢဖိ 15, ဒီးလၢတၢ်အံၤအဃိ အဝဲဒၣ်ကဲတၢ်အၢၣ်လီၤအီလီၤအသီ အပှၤခံခီအဘၢၣ်စၢၤတဂၤ, ဒ်သိးအကသံဒီးပှ့ၤက့ၤတၢ်ကမၣ်လၢအဘၣ်ဃးဒီး တၢ်အၢၣ်လီၤအီလီၤအခီၣ်ထံးသတးဒီး, ပှၤလၢအဘၣ်တၢ်ကိးတဖၣ်န့ၣ် ကန့ၢ်ဘၣ်တၢ်ဟ့ၣ်သါအထူအယိာ်အတၢ်စံးပာ်လီၤ. လံာ်စီဆှံတဆၢအံၤ ဒုးနၢ်ပၢၢ်ပဝဲဒၣ်သ့ၣ်တဖၣ်လၢ ကစၢ်ယ့ၣ်ၡူးခရံာ်အတၢ်သံဒီးတၢ်လုၢ်ထီၣ်အသးန့ၣ် အိၣ်ဒီးတၢ်ကတဲာ်ကတီၤတၢ်ပညိၣ်လၢ ပှၤလၢအလုၢ်သ့ၣ်ခါပတာ်တၢ်သိၣ်တၢ်သီသ့ၣ်တဖၣ် ကဒိးန့ၢ်ဘၣ်က့ၤဝဲဒၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. အခီပညီဒ်သိးယွၤအပှၤဂီၢ်မုၢ်သ့ၣ်တဖၣ် ကဒိးန့ၢ်ဘၣ်ဘၣ် တၢ်စံးပာ်လၢမ့ၢ်ဒၣ်တၢ်မူထူယိာ်တၢ်န့ၢ်သါအဂီၢ်န့ၣ်လီၤ. ဒီးလၢပျၢၤလၢကီၢ်မုၢ်ထီၣ်အလီၢ်ခၢၣ်သးန့ၣ် တၢ်အၢၣ်လီၤအီလီၤလၢအမ့ၢ်ဝဲဒၣ်ပှၤခံဂၤအဘၢၣ်စၢၤမ့ၢ်ဂ့ၤ, ပှၤကလုာ်တဖုဒီးတဖုအဘၢၣ်စၢၤမ့ၢ်ဂ့ၤန့ၣ် မ့ၢ်ဝဲဒၣ်တၢ်ဂ့ၢ်လၢအကါဒိၣ်မးတခါလီၤ. ပှၤလၢအမၤဟးဂီၤတၢ်အၢၣ်လီၤအီလီၤတဖၣ်န့ၣ် အဝဲသ့ၣ်တဖၣ်ကဘၣ်တၢ်စံၣ်ညီၣ်အီၤလီၤ. ဒီးပထံၣ်ဘၣ်အါစုအါဘျီတၢ်အၢၣ်လီၤအီလီၤတဖၣ်အံၤ ဘၣ်တၢ်ပာ်ဂၢၢ်ပာ်ကျၢၤအီၤခီဖျိလၢ တၢ်လုၢ်ထီၣ်ဝဲဒၣ်ဆၣ်ဖိကီၢ်ဖိန့ၣ်လီၤ. ဒီးပမ့ၢ်ကွၢ်ဖဲ 1 မိၤၡ့ခိၣ် 15 ဆၢဖိ 6 တုၤလၢ 20 န့ၣ် ဒုးနဲၣ်ဖျါထီၣ်ဝဲဒၣ်လၢ ယွၤအၢၣ်လီၤတၢ်ဒီးစီၤအၤဘြၤဟၣ်အခါ တၢ်ဘူၣ်ထီၣ်ဘါထီၣ်ပာ်ဃုာ်ဝဲဒၣ်ဒီး တၢ်နီၤဖးဆၣ်ဖိကီၢ်ဖိန့ၣ်လီၤ. တၢ်အၢၣ်လီၤအီလီၤ တူၢ်လိာ်ဆၣ်ဖိကီၢ်ဖိ ဒီးတၢ်လုၢ်ထီၣ်အီၤ ဖဲလၢတၢ်မၤဟးဂီၤဝဲဒၣ် တၢ်အၢၣ်လီၤအီလီၤအခါန့ၣ်လီၤ. တၢ်အံၤမ့ၢ်ဝဲဒၣ်ကစၢ်ယွၤဆဲးကျိးဒီး စီၤအၤဘြၤဟၣ်လၢအဝဲတမၤဟးဂီၤ အတၢ်အၢၣ်လီၤအီလီၤအတၢ်ပညိၣ်ဘၣ်န့ၣ်လီၤ. ပမ့ၢ်ကွၢ်လံာ်စီဆှံတဆၢအံၤ သိၣ်လိပှၤဘၣ်ဃးဝဲဒၣ်ဒီး တၢ်အၢၣ်လီၤအီလီၤအဂ့ၢ်န့ၣ်လီၤ. ပကွၢ်ဖဲအဆၢဖိ 8 န့ၣ်စံးဒၣ်လၢ ယွၤအၢၣ်လီၤတၢ်ဒီးစီၤအၤဘြၤဟၣ်လၢကဟ့ၣ်လီၤဝဲဒၣ် အချံအသၣ်လၢကီၢ်တၢ်စံးပာ်န့ၣ်လီၤ. ဒီးယွၤအၢၣ်လီၤဒီးဟ့ၣ်ပှၤအံၣ်စရ့လးဖိသ့ၣ်တဖၣ်လၢကီၢ်တၢ်စံးပာ် ဒ်အဝဲသ့ၣ်တဖၣ်တၢ်န့ၢ်သါအသိးန့ၣ်လီၤ. ဒီးတၢ်ဝဲအံၤပာ်ဃုာ်ဒီးတၢ်သိၣ်တၢ်သီ လၢမ့ၢ်ဒၣ်တၢ်ဖှံတၢ်သွံၣ်လၢတၢ်လုၢ်ဖီခိၣ်န့ၣ်လီၤ. ဒီးတၢ်လၢတၢ်ဖှံတၢ်သွံၣ်အခီပညီဘၣ်ထွဲလိာ်သးဒီး တၢ်မၤဟးဂီၤတၢ်အၢၣ်လီၤအီလီၤအဂ့ၢ်န့ၣ်လီၤ. တၢ်သွံၣ်န့ၣ်မၤကဆှီထီၣ်တၢ်လီၤ. ဧ့ၤဘြံၤ 9 အဆၢဖိ 22 န့ၣ် စီၤပီလူးစံးဝဲဒ်လဲၣ်န့ၣ်, တၢ်သွံၣ်လူလီၤသးမ့ၢ်တအိၣ်ဘၣ်ဒီး တၢ်ပျၢ်ကွံာ်တအိၣ်ဘၣ်. အဃိန့ၣ်ဒီး ကွၢ်ဖဲအံၤန့ၣ် ဖဲပှၤအံၣ်စရ့လးဖိတဖၣ်မၤဟးဂီၤတၢ်အၢၣ်လီၤအီလီၤအခါန့ၣ် ယွၤဘၣ်သဂၢၢ်ဒီးတၢ်သးအုးဒိၣ်မးန့ၣ်လီၤ. ဒီးတၢ်အၢၣ်လီၤအီလီၤန့ၣ် အိၣ်စ့ၢ်ကီးဒီးတၢ်သိၣ်တၢ်သီလီၤ. ဘၣ်ဆၣ်ဒီးကစၢ်ယွၤအဲၣ်ပှၤဂီၢ်မုၢ်ဒိၣ်မး, ယွၤမ့ၢ်တစံၣ်ညီၣ်ဝဲဒၣ်ပှၤလၢအမၤကမၣ်တၢ်သ့ၣ်တဖၣ် ဒ်တၢ်သိၣ်တၢ်သီအိၣ်ဝဲအသိးဘၣ်န့ၣ်ဒီး, တၢ်လၢတၢ်သိၣ်တၢ်သီအံၤန့ၣ် အဂ့ၤဘၣ်တအိၣ်ဘၣ်ဒီး ဟီၣ်ခိၣ်ဝဲအံၤကလီၤထွံလီၤယွၤဝဲလၢတၢ်ဟးဂူာ်ဟးဂီၤပူၤန့ၣ်လီၤ. ဘၣ်ဆၣ်ဒီးကစၢ်ယွၤအဖိခွါလၢမ့ၢ်ဒၣ်ပကစၢ်ယ့ၣ်ၡူးခရံာ် အကစၢ်ဒၣ်ဝဲဟ့ၣ်လီၤအသးဒ်သိး ပှၤခၢၣ်စးတဂၤအသိးလီၤ. အဝဲတူၢ်သံသးလၢပလီၢ်, ဒ်သိးပကဒိးန့ၢ်ဘၣ်တၢ်စံးပာ်လၢအမ့ၢ်ဝဲဒၣ် တၢ်မူထူယိာ်တၢ်န့ၢ်သါန့ၣ်လီၤ. လံာ်စီဆှံဟ့ၣ်လီၤပှၤဖဲဧ့ၤဘြံၤ 9 အဆၢဖိ 15 ဒီး 26 ပမ့ၢ်ဖးဖဲန့ၣ် ပကထံၣ်ဘၣ်အဆၢဖဲန့ၣ်လီၤ. တၢ်ဝဲမ့ၢ်ဝဲဒၣ် ကစၢ်ခရံာ်ပၢၤဃာ်ဝဲဒၣ်တၢ်သိၣ်တၢ်သီအတၢ်တီစီတၢ်ဆှံ, စုခီၣ်န့ၣ် အုၣ်က့ၤခီၣ်က့ၤပှၤလၢအမၤကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဒီးတၢ်ဝဲအံၤန့ၣ် အဝဲမၤဝဲသ့ခီဖျိလၢ အဝဲကဘၣ်တူၢ်သံသးလၢထူၣ်စုညါအလိၤန့ၣ်လီၤ. ကဘၣ်လုၢ်ထီၣ်အသးသမူလၢပဂီၢ်န့ၣ်လီၤ. အဃိန့ၣ်ဒီးတၢ်မၤလိတတီၤအံၤ ဒုးသ့ၣ်ညါပှၤလၢ တၢ်သိၣ်တၢ်သီမ့ၢ်တၢ်လၢအကါဒိၣ်ဝဲလၢတၢ်သးခုကစီၣ်အဂီၢ်န့ၣ်လီၤ. တၢ်ဘျုးလီၤ. အဆိဒီးတၢ်ခရံာ်စံးဘျုးစၢ်ဒိၣ်မးနီၤ, အဂ့ၢ်ဒ်လဲၣ် ပန့ၢ်ထံၣ်လိာ်က့ၤသးလၢအဝဲန့ၣ်တၢ်မၤလိပူၤတဘျီကဒီးမ့ၢ်နီၤ. ဒီးတၢ်မၤလိတဘျီညါတမ့ၢ်ခံဒံနီၤ, ပထံၣ်ဘၣ်ဝဲဒၣ်အခိၣ်တီန့ၣ် ကဲဝဲဒၣ်တၢ်လုၢ်တၢ်ပာ်အကလုာ်လုာ်အမျိုးမျိုးတဖၣ်မ့ၢ်နီၤ, တၢ်လုၢ်တၢ်ပာ်အကလုာ်အမျိုးမျိုးတဖၣ် ဒီးပထံၣ်ဘၣ်ဝဲဒၣ်လၢကစၢ်ခရံာ်န့ၣ် အတၢ်အဲၣ်န့ၣ်အိၣ်ဖျါထီၣ်ဝဲဒၣ်လၢထူၣ်စုညါအလိၤနီၤ. ဒီးခီဖျိလၢကစၢ်ခရံာ်အတၢ်သံအဃိန့ၣ် ဒီးလၢပှၤန့ၣ် ဒီးလၢပတၢ်ကမၣ်ဘၣ်တၢ်ပျၢ်ကွံာ်မ့ၢ်နီၤ. ဒီးပထံၣ်ဘၣ်ဝဲဒၣ်လၢတၢ်ပျၢ်ကွံာ်တၢ်ကမၣ်တခါန့ၣ် ကဲဝဲဒၣ်တၢ်တခါလၢအဒိၣ်ဒိၣ်မး, ဒီးတၢ်တခါလၢအါဒိၣ်မးနီၤ. တမ့ၢ်ထဲဒၣ်လၢတၢ်မၤလီၤမၢ်ကွံာ်ဝဲဒၣ် ပတၢ်ဒဲးဘးအဘူးအလဲဘၣ်နီၤ. ပကထံၣ်ဘၣ်ဝဲဒၣ်လၢအဃိန့ၣ် ဖဲဖဲန့ၣ်လၢအပျၢၤန့ၣ်နီၤ ပှၤအံၣ်စရ့လးဖိတဖၣ်န့ၣ် ဟဲစိာ်ဝဲဒၣ်တၢ်လုၢ်တၢ်ပာ်ယဲၢ်ခါလၢအလီၤဆီလိာ်သးမ့ၢ်နီၤ. ဒီးတခါဆံးဆံးန့ၣ် အပာ်ဖျါထီၣ်ဝဲဒၣ် ကစၢ်ခရံာ်အတၢ်အဲၣ်လၢထူၣ်စုညါအလိၤမ့ၢ်နီၤ. ဒီးပကထံၣ်ဘၣ်ဝဲဒၣ်နီၤ လၢတၢ်န့ၣ်အဃိန့ၣ် ဖဲဖဲအ့းဖ့းစူး ခိၣ် 3 အဆၢဖိ 14 တုၤဖဲ 19 န့ၣ် စီၤပီလူးန့ၣ် မိၣ်သးဝဲဒၣ်လၢပှၤအ့းဖ့းစူးဖိသ့ၣ်တဖၣ်န့ၣ် ထံၣ်ဒီးနၢ်ပၢၢ်ဝဲဒၣ် ကစၢ်ခရံာ်အတၢ်အဲၣ်လၢအသ့ၣ်အဂီၢ်နီၤ, ဒီးကပလၢၢ်ဘၣ်ဝဲဒၣ်ကစၢ်ခရံာ်အတၢ်အဲၣ်လၢထူၣ်စုညါအလိၤနီၤ. အဃိန့ၣ် ပကထံၣ်ဘၣ်ဝဲဒၣ်နီၤ အိၣ်မူန့ၣ် တၢ်မၤလိတဘျီညါအံၤ ဖဲဖဲမုၢ်ခံနံၤ ပကမၤလိဘၣ်ဝဲဒၣ်နီၤ တၢ်လုၢ်တၢ်ပာ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဟဲစိာ်န့ၣ်ဒီး ကပာ်ဖျါလီၤဒီး ကဟ့ၣ်ဒုးနၢ်ပၢၢ်ဝဲကစၢ်ခရံာ်အတၢ်အဲၣ်မ့ၢ်နီၤ. ဒီးအဃိန့ၣ် တၢ်လုၢ်တၢ်ပာ်တတၢတခါန့ၣ် ကဲဝဲဒၣ် တၢ်လုၢ်မ့ၣ်အူလၢ ဘၣ်တၢ်မၤသံဝဲဒၣ်ဆၣ်ဖိကီၢ်ဖိနီၤ. ပထံၣ်ဘၣ်ဝဲဒၣ်ဆၣ်ဖိကီၢ်ဖိန့ၣ် ဘၣ်တၢ်မၤသံအီၤဒီး ဘၣ်တၢ်လုၢ်ထီၣ်အီၤဒီးဒုးလၢ တၢ်လုၢ်အဖီခိၣ်မ့ၢ်နီၤ. အဃိန့ၣ်ဒ်န့ၣ်အသိးလီၤနီၤ တၢ်န့ၣ် တၢ်ဝဲန့ၣ် ဘၣ်တၢ်ဒိလီၤဝဲဒၣ်လၢကစၢ်ခရံာ်န့ၣ်နီၤ အဝဲဟဲဒိးသံသးလၢပဂီၢ်လၢလၢဆ့ဆ့ ဟဲဟ့ၣ်လီၤသးလၢလၢဆ့ဆ့လၢပဂီၢ်ဒီး ဟဲဒိးသံသးမ့ၢ်နီၤ. အဝဲမ့ၢ်ဝဲဒၣ်ကစၢ်ယွၤဒီး အဝဲအိၣ်ဒၣ်မူခိၣ်သနာ်က့ အဝဲပာ်တ့ၢ်ကွံာ်တၢ်သ့ၣ်တဖၣ်န့ၣ်လၢလၢဆ့ဆ့ဒီး အဝဲဟဲဒီး ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤဒီး အဝဲဟဲအိၣ်မူဝဲဒၣ်ဒီး ဟဲတူၢ်သံသးဒ်သိးလၢအမ့ၢ်ဝဲဒၣ်ကုၢ်တဂၤဒီး တၢ်အခ့အပှၤတဂၤအသိးမ့ၢ်နီၤ. ဒီးခံခါတခါန့ၣ် အကဲဝဲဒၣ် တၢ်မၤဘူၣ် တၢ်လုၢ်တၢ်မၤဘူၣ်ကိၣ်မ့ၢ်နီၤ. ပထံၣ်ဘၣ်ဒၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဟဲစိာ်ဝဲဒၣ် တၢ်လုၢ်တၢ်မၤဘူၣ်ကိၣ်ဆူကစၢ်ယွၤအအိၣ်န့ၣ် မ့ၢ်တၢ်တခါလၢပာ်ဖျါထီၣ်ဝဲဒၣ် တၢ်စံးဘျုးစံးဖှိၣ်ဆူကစၢ်ယွၤနီၤ. ကစၢ်ယွၤအတၢ်အံးထွဲကွၢ်ထွဲသ့ၣ်တဖၣ်လၢအသ့ၣ်ဖီခိၣ်န့ၣ်ဒီး အသ့ၣ်ဟဲက့ၤစံးဘျုးစံးဖှိၣ်ဝဲဒၣ် ဝဲဒၣ်ကစၢ်ယွၤမ့ၢ်နီၤ. အဃိန့ၣ် တၢ်ဝဲန့ၣ်စ့ၢ်ကီး ဖဲဖဲပထံၣ်ဘၣ်ဝဲဒၣ် ပကထံၣ်ဘၣ်ဖဲ 3 မိၤၡ့ခိၣ် 2 မ့ၢ်နီၤ. အဃိန့ၣ် လၢတၢ်န့ၣ်အဝဲစ့ၢ်ကီးနီၤ ကိၣ်န့ၣ်ဘၣ်တၢ်ဒိလီၤစ့ၢ်ကီးဝဲဒၣ်လၢ ကစၢ်ခရံာ်စ့ၢ်ကီးမ့ၢ်နီၤ. ကစၢ်ခရံာ်န့ၣ်မ့ၢ်ဝဲဒၣ် တၢ်မူအကိၣ်နီၤ. ဖဲဖဲယိၤဟၣ်ခိၣ် 6 အဆၢဖိ 35 နီၤ ပကထံၣ်ဘၣ်ဝဲဒၣ်နီၤ. အဃိန့ၣ် ပန့ၢ်ဘၣ်ဝဲဒၣ်တၢ်မူအထူအယိာ်န့ၣ် ခီဖျိဝဲဒၣ်လၢ ကစၢ်ခရံာ်အဃိနီၤ. ဒီးသၢထံၣ်ထံၣ်န့ၣ် ပထံၣ်ဘၣ်ဝဲဒၣ်လၢအမ့ၢ်ဝဲဒၣ် တၢ်လုၢ်မၤဃူမၤဖိးတၢ်နီၤ, တၢ်လုၢ်မၤဃူမၤဖိးတၢ်. ဒီးပကထံၣ်ဘၣ်ဝဲဒၣ်လၢတၢ်ဟ့ၣ်ဝဲန့ၣ်နီၤ, ဖဲဖဲ ပထံၣ်ဘၣ်အီၤဖဲပအီၣ်သကိးအီသကိးတၢ်လၢ ပသမူသကိးဒီး မ့တမ့ၢ်ဒီး ပဟံၣ်ဖိဃီဖိနီၤ. ဒီးအဝဲတၢ်အဝဲန့ၣ် မ့ၢ်တၢ်တခါလၢတၢ်မၤလၤကပီၤဝဲဒၣ် ကစၢ်ယွၤအတၢ်မၤဂ့ၤလၢပဖီခိၣ်မ့ၢ်နီၤ. ဒီးဒ်န့ၣ်အသိးလီၤနီၤ, ပကထံၣ်ဘၣ်တၢ်တခါန့ၣ်စ့ၢ်ကီး ဘၣ်တၢ်ဒိလီၤဝဲဒၣ်လၢ ကစၢ်ခရံာ်စ့ၢ်ကီးမ့ၢ်နီၤ. ဘၣ်မနုၤအဃိလဲၣ်, က ကစၢ်ခရံာ်အတၢ်သံန့ၣ် မ့ၢ်တၢ်တခါလၢအဝဲမၤဃူမၤဖိးပှၤဒီးကစၢ်ယွၤမ့ၢ်နီၤ. ပထံၣ်အီၤဖဲ ဝံယၡါယၤခိၣ် 35 အဆၢဖိ 5, ရိမ့ၤခိၣ် 5 အဆၢဖိ 1 ဒီး အ့းဖ့းစူးခိၣ် 2 အဆၢဖိ 20, အ့းဖ့းစူးခိၣ် 2 အဆၢဖိ 14 မ့ၢ်နီၤ. ဒီးလွံၢ်ခါခါန့ၣ် ကဲဝဲဒၣ်တၢ်ဒဲးဘးတၢ်လုၢ်တၢ်ပာ်မ့ၢ်နီၤ, တၢ်ဒဲးဘးတၢ်လုၢ်တၢ်ပာ်. ဒီးတၢ်လုၢ်ဝဲန့ၣ် မ့ၢ်တၢ်တခါလၢတၢ်မၤစီကွံာ်ဝဲဒၣ်ပတၢ်ဒဲးဘး အကဲထီၣ်သးခီဖျိဝဲဒၣ်လၢ အကဲထီၣ်သးခီဖျိဝဲဒၣ်လၢတၢ်ဒဲးဘးမ့ၢ်နီၤ. ပထံၣ်အီၤဖဲ 3 မိၤၡ့ခိၣ် 4 အဆၢဖိ 1 နီၤ. ပထံၣ်ဘၣ်ဝဲဒၣ်တၢ်လုၢ်တၢ်ပာ်ဝဲန့ၣ် လိၣ်ဘၣ်ဝဲဒၣ်တၢ်သွံၣ်နီၤ, ဆၣ်ဖိကီၢ်ဖိအသွံၣ်. အဃိန့ၣ် တၢ်သွံၣ်ဝဲန့ၣ် ဘၣ်တၢ်ဒိလီၤစ့ၢ်ကီးဝဲဒၣ်လၢကစၢ်ခရံာ်အသွံၣ်မ့ၢ်နီၤ. အကဲဝဲဒၣ် အလိၣ်ဘၣ်ဝဲဒၣ်ကစၢ်ခရံာ်အသွံၣ်ဒ်သိးဒီး ပကန့ၢ်ဘၣ်ဝဲဒၣ် တၢ်မူအထူအယိာ်ဒီး ပထံၣ်ဘၣ်ဝဲဒၣ်နီၤ, ပဖဲအံၤစ့ၢ်ကီး ခီဖျိလၢကစၢ်ယ့ၣ်ၡူးခရံာ်အသွံၣ်အဃိန့ၣ်ဒီး ပပူၤဖျဲးဝဲဒၣ်မ့ၢ်နီၤ. လီၢ်ခံကတၢၢ်တခါန့ၣ် ကဲဝဲဒၣ် တၢ်မၤကမၣ်မ့တမ့ၢ်တၢ်လီၤက့ၤ တၢ်လီၤက့ၤတၢ် တၢ်လုၢ်တၢ်ပာ်မ့ၢ်နီၤ. ပကထံၣ်ဘၣ်ဖဲ 3 မိၤၡ့ခိၣ် 5 အဆၢဖိ 14 နီၤ. ဒီးတၢ်အဝဲန့ၣ်နီၤ မ့ၢ်တၢ်တခါလၢဒုးနဲၣ်ဝဲဒၣ်လၢ ပကဘၣ်မၤလီၤက့ၤ မၤဘၣ်လီၤက့ၤပသးဒီးပှၤဂၤမ့ၢ်နီၤ. ပကဘၣ်မၤဘၣ်လီၤက့ၤသးစ့ၢ်ကီးဒီးကစၢ်ယွၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် ကစၢ်ယွၤန့ၣ် ပျၢ်ပတၢ်ကမၣ်လံနီၤ. အဃိန့ၣ် ကစၢ်ယွၤစ့ၢ်ကီး မိၣ်သးဝဲဒၣ်လၢ ဒီးကစၢ်ယွၤန့ၣ်မိၣ်သးဒီး မုၢ်လၢ်ဝဲဒၣ်လၢပကမၤဘၣ်လီၤက့ၤပသးဒီးပှၤအဂၤစ့ၢ်ကီးမ့ၢ်နီၤ. ခီဖျိလၢပသုးက့ပဝးလၢအတဂ့ၤဘၣ်သ့ၣ်တဖၣ်မ့ၢ်နီၤ. အဃိန့ၣ် ပတၢ်မၤလိလၢမုၢ်ခံနံၤတဘျီညါဒ်ပပှဲၤလီၤမ့ၢ်နီၤ. အဃိန့ၣ် ပမၤလိဘၣ်ဝဲဒၣ်လၢ ကစၢ်ခရံာ်န့ၣ် အတၢ်အဲၣ်န့ၣ် အိၣ်ဖျါထီၣ်ဝဲဒၣ်လၢထူၣ်စုညါအလိၤနီၤ. ဒီးခဲအဃိန့ၣ် ကစၢ်ခရံာ်အတၢ်အဲၣ်တခါန့ၣ်စ့ၢ်ကီး မ်ပကက့ၤဟ့ၣ်နီၤလီၤခီလီၤဆူပှၤအဂၤဒီး ပှၤလၢတသ့ၣ်ညါဒံးဝဲဒၣ်ကစၢ်ခရံာ်အတၢ်အဲၣ်ဘၣ်သ့ၣ်တဖၣ်မ့ၢ်နီၤ. အဃိန့ၣ် ပတၢ်မၤလိဒ်ပပှဲၤအံၤလီၤနီၤ. မ်ယွၤဆိၣ်ဂ့ၤဘၣ်သုဒီးမ်ယွၤလဲၤတၢ်ဒီးသုလၢတၢ်မူပူၤထူထူတီတီန့ၣ်တက့ၢ်နီၤ. တၢ်ဘျုး စံးဘျုးဘၣ်ယွၤလၢဟ့ၣ်ယၤတၢ်ဆၢကတီၢ် ဒ်သိးဒီးကသ့မၤလိ အိၣ်ဘှံးနံၤတၢ်မၤလိန့ၣ်လီၤ. ဒီးသးခုလၢ ထံၣ်ဘၣ်ကဒီးနသု လၢမၤလိသကိး တၢ်မၤလိဒီးပှၤ ဂ့ၤလံခဲအံၤပကလဲၤဆူမုၢ်သၢနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ ယ့ၣ်ၡူးအတၢ်လုၢ်လၢအလၢအပှဲၤ. လံာ်စီဆှံအခိၣ်တီကတၢၢ်တဆၢလၢပကကွၢ်ဃီၤန့ၣ် ပထံၣ်န့ၢ်အီၤလၢဧ့ၤဘြံၤခိၣ် 7 ဆၢဖိ 27, အဝဲဒၣ်န့ၣ် ဒ်ပှၤလုၢ်တၢ်အခိၣ်တဖၣ်အသိးန့ၣ် ဘၣ်ပာ်ထီၣ်တၢ်လုၢ်ကိးမုၢ်နံၤဒဲး, အဆိတမံၤလၢအတၢ်ဒဲးဘးဒၣ်ဝဲအဃိ, ဒီးလၢခံက့ၤလၢပှၤဂီၢ်မုၢ်အဃိတမ့ၢ်ဘၣ်. အဂ့ၢ်ဒ်အံၤ, ဖဲအပာ်ထီၣ်အသးဒၣ်ဝဲဒီး မ့ၢ်အမၤတၢ်န့ၣ်တဘျီဧိၤလီၤ. ပမ့ၢ်ဖးတၢ်မၤလိန့ၣ် ပကထံၣ်ဘၣ်လၢ တၢ်မၤလိပာ်ဖျါထီၣ်ဝဲဒၣ် ပှၤလ့ၤဝံဖိ ဒီးပှၤလုၢ်တၢ်အဒိၣ်အစၢၤအသွဲၣ်သ့ၣ်တဖၣ်. ပှၤလုၢ်တၢ်အဒိၣ်န့ၣ် အတအိၣ်မူလီၤစိၤဘၣ်. ခီဖျိလၢအကဲပှၤကညီအဃိန့ၣ်ဒီး ပှၤဘၣ်ဆီတလဲလၢအသီတဂၤ. ပမ့ၢ်ကွၢ်ကဒီးလၢတၢ်လုၢ်သ့ၣ်တဖၣ်န့ၣ်န့ၣ် ပကထံၣ်ဘၣ် ပှၤအံၣ်စရ့လးဖိသ့ၣ်တဖၣ် ဟဲလုၢ်ထီၣ်တၢ်ကိးနံၤဒဲး ဒီးဒီဒူၣ်လီၤ. ဒီးတၢ်မၤလိစ့ၢ်ကီးပာ်ဖျါထီၣ်ဝဲဒၣ်လၢ ပှၤလုၢ်တၢ်အဒိၣ်အနီၢ်ကစၢ်ဒၣ်ဝဲန့ၣ် ဒ်သိးဒီးအကသ့လဲၤဝဲနုာ်ဝဲဒၣ်လၢတၢ်လုၢ်စီဆှံ, တၢ်လုၢ်ဒဲစီဆှံအပူၤန့ၣ် အိၣ်ခံကထိလၢ စီဆှံကတၢၢ်တကထိကသ့အဂီၢ်န့ၣ် တနံၣ်တဘျီကသ့အဂီၢ်န့ၣ် အနီၢ်ကစၢ်ဒၣ်ဝဲ အဘၣ်ဃ့ပျၢ်အကစၢ်တၢ်ကမၣ်န့ၣ်လီၤ. ခီဖျိလၢအတၢ်ကမၣ်အိၣ်အဃိန့ၣ် လၢတၢ်န့ၣ်အဃိန့ၣ် လံာ်စီဆှံတဆၢအံၤပာ်ဖျါထီၣ်ဝဲဒၣ် ပှၤကညီအတၢ်ဖံးတၢ်မၤသ့ၣ်တဖၣ်န့ၣ် တလၢတပှဲၤဘၣ်. မ့မ့ၢ်တခီ ကစၢ်ယ့ၣ်ၡူးခရံာ် အတၢ်လုၢ်ထီၣ်အသးသမူလၢထူၣ်စုညါအလိၤန့ၣ် အလၢအပှဲၤအဃိန့ၣ်လီၤ. တဒ်သိးဒီးပှၤဟီၣ်ခိၣ်ဖိဘၣ်န့ၣ်လီၤ. ပကကွၢ်ဃီၤဖဲအံၤ ယိၤဟၣ်ခိၣ် 1 ဆၢဖိ 29 စံးဝဲဒၣ်ဒ်လဲၣ်န့ၣ်, မုၢ်ဆ့ၣ်ထီၣ်တနံၤန့ၣ် စီၤယိၤဟၣ်ထံၣ်ဘၣ်ယ့ၣ်ၡူးဟဲဆူအအိၣ်ဒီးစံးဝဲဒၣ်, ကွၢ်ကွၢ်, ယွၤအသိဖိလၢအစိာ်ထီၣ်ကွံာ်ပှၤဟီၣ်ခိၣ်ဖိအတၢ်ဒဲးဘးလီၤ. ဒ်သိးဒီးတၢ်မၤလိလၢအပူၤကွံာ်သ့ၣ်တဖၣ်ပမၤလိတ့ၢ်အသိးန့ၣ်, ပတဲဖျါထီၣ်တၢ်ဂ့ၢ်တခါအံၤစ့ၢ်, စီၤယိၤဟၣ်နၢ်ပၢၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤ, တုၤမ့ၢ်ကစၢ်ယ့ၣ်ၡူးခရံာ်ဟဲဃီၤဆူအအိၣ်န့ၣ် စီၤယိၤဟၣ်တဲထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢကစိာ်ထီၣ်ကွံာ်ဝဲဒၣ်ပှၤဟီၣ်ခိၣ်ဖိတၢ်ဒဲးဘးန့ၣ်လီၤ. ခီပညီန့ၣ် ကစၢ်ယ့ၣ်ၡူးခရံာ်အတၢ်တူၢ်သံသးလၢထူၣ်စုညါလိၤအံၤန့ၣ် ကစိာ်ထီၣ်ကွံာ်ဝဲဒၣ်ပှၤဟီၣ်ခိၣ်ဖိအတၢ်ဒဲးဘးခဲလၢာ်ခဲဆ့န့ၣ်လီၤ. ကဘၣ်တူၢ်သံသးတဘျီလီၤ. တလိၣ်တူၢ်သံသးခဲအံၤခဲအံၤ ဒ်သိးဒီး ပှၤအံၣ်စရ့လးဖိသ့ၣ်တဖၣ်ဟဲကၠီးသိဖိဒီးဘၣ်တၢ်မၤသံအီၤ အဂီၢ်တဖၣ်အဂီၢ်န့ၣ်ဘၣ်. ဒီးပမ့ၢ်ကွၢ်ဖဲအံၤန့ၣ် ပှၤဟီၣ်ခိၣ်ဖိ ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ်န့ၣ် အဝဲမၤကဆှီဝဲဒၣ်ပှၤဟီၣ်ခိၣ်ဖိတၢ်ဒဲးဘးတသ့စ့ၢ်ကီးဘၣ်. အနီၢ်ကစၢ်ဒၣ်ဝဲန့ၣ် အဘၣ်ဃ့ပျၢ်တၢ်ကမၣ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်မၤလိပာ်ဖျါထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ် ကစၢ်ယ့ၣ်ၡူးခရံာ်အတၢ်တူၢ်သံသးန့ၣ် ဟ့ၣ်ပှၤတၢ်သဘျ့မံၤညါ. ဖဲအံၤန့ၣ် ယကတဲ တၢ်အိၣ်နွံထံၣ်, အခိၣ်တီတထံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်တူၢ်သံသးလၢထူၣ်စုညါအလိၤန့ၣ် မၤကဆှီဝဲဒၣ်ပသးခီၣ်ရှ့ၣ်, ပ အၢၣ်လီၤပတၢ်ကမၣ်လံတဘျီတခီၣ်န့ၣ် အအိၣ်တ့ၢ်လၢပတၢ်ဆိကမိၣ်ပူၤန့ၣ်လီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်အတၢ်သူတဂၤန့ၣ် ကမၤကဆှီကွံာ်ဝဲဒၣ် ပသးခီၣ်ရှ့ၣ်လၢအတဂ့ၤတဝါဘၣ်သ့ၣ်တဖၣ်န့ၣ်လီၤ. ပထံၣ်န့ၢ်အီၤလၢဧ့ၤဘြံၤခိၣ် 9 ဆၢဖိ 14 န့ၣ်လီၤ. ဒီးခံထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်သူတဂၤန့ၣ် ဟံးကွံာ်ဝဲဒၣ်ပတၢ်ဒဲးဘးန့ၣ်လီၤ. ဧ့ၤဘြံၤခိၣ် 9 ဆၢဖိ 26, ဒီးသၢထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်သူတဂၤန့ၣ် မၤကဆှီထီၣ်ပှၤ မၤစီဆှံထီၣ်ပှၤန့ၣ်လီၤ. ပထံၣ်န့ၢ်အီၤလၢဧ့ၤဘြံၤခိၣ် 10 ဆၢဖိ 10, ဒီးလွံၢ်ထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်သူတဂၤန့ၣ် ဒ်သိးဒီးတၢ်မၤလိအခိၣ်တီပာ်ဖျါထီၣ်ဝဲဒၣ်အသိးန့ၣ် အလၢအပှဲၤ လၢပှဲၤလီၤ. တၢ်ဂ့ၤန့ၣ်န့ၣ်တအိၣ်လၢၤဘၣ်. ပထံၣ်န့ၢ်လၢဧ့ၤဘြံၤခိၣ် 10 ဆၢဖိ 12, ဒီးလၢယဲၢ်ထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်သူတဂၤန့ၣ် လၢပှဲၤ မၤလၢပှဲၤဝဲ. ပမ့ၢ်နာ်ယွၤန့ၣ် ပကဲထီၣ်ယွၤအဖိခွါ, ယွၤဖိယွၤလံၤန့ၣ်စီဆှံ, ပကဲထီၣ်ပှၤစီဆှံဖိလီၤ. ပထံၣ်န့ၢ်လၢဧ့ၤဘြံၤခိၣ် 10 ဆၢဖိ 14, ဒီးဃုထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်သူတဂၤန့ၣ် ဟ့ၣ်ပှၤတၢ်ခွဲးတၢ်ယာ် ဒ်သိးပကသ့သုးဘူးပသးဒီးယွၤန့ၣ်လီၤ. ဒ်ပသ့ၣ်ညါတ့ၢ်အသိးလီၤ. ခီဖျိလၢတၢ်ဒဲးဘးအဃိန့ၣ် ပှၤကညီန့ၣ် အဘၣ်အသုးယံၤထီၣ်သးဒီးအယွၤ, ခီဖျိန့ၣ်ကစၢ်ယ့ၣ်ၡူးခရံာ် လၢတၢ်န့ၣ်အဃိ ကစၢ်ယ့ၣ်ၡူးခရံာ်သူတဂၤ ဒ်သိးဒီးပကသ့သုးဘူးပသးဒီးယွၤ ခီဖျိကစၢ်ယ့ၣ်ၡူးခရံာ်အမံၤန့ၣ်လီၤ. ပထံၣ်န့ၢ်လၢဧ့ၤဘြံၤခိၣ် 10 ဆၢဖိ 19 တုၤလၢ 22, ဒီးလၢအလီၢ်ခံကတၢၢ်နွံထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်သူတဂၤန့ၣ် တမ့ၢ်ထဲန့ၣ်လၢ မၤပူၤမၤဖျဲးပှၤ, ဟ့ၣ်ပှၤတၢ်ဒိတဲာ်စ့ၢ်ကီးန့ၣ်လီၤ. ပထံၣ်န့ၢ်အီၤလၢ ဧ့ၤဘြံၤခိၣ် 12 ဆၢဖိ 2, ဒီးပှၤလၢအဒုးကဲထီၣ်တၢ်မၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးတဂၤန့ၣ် မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထူၣ်စုညါ, ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်ပာ်လီၤအသးလၢအမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်အစုထွဲတခီလီၤ. ခီဖျိလၢအဒိကနၣ်အပၢ်ကစၢ်အကလုၢ်, လူၤမၤပိာ်ထွဲယွၤအတၢ်သိၣ်တၢ်သီ, အိၣ်မူ, ဒီးတူၢ်တၢ်လၢပဂီၢ်, ဒီးယိးထူၣ်စုညါလၢပဂီၢ်အဃိန့ၣ်ဒီး, ဘၣ်တၢ် ဘၣ်ဒုး, ယွၤဒုးဂဲၤဆၢထၢၣ်သမူထီၣ်က့ၤအီၤ, ဒီးခဲခဲအံၤ ဆ့ၣ်နီၤဝဲဒၣ်လၢယွၤအစုထွဲန့ၣ်လီၤ. ပမ့ၢ်နာ်ယွၤန့ၣ်ဒီး ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်အတၢ်သူတဂၤလၢပဂီၢ်န့ၣ်ဒီး ပကမ့ၢ်စ့ၢ်ကီး ဒ်သိးဒီးတၢ်ဂ့ၢ်လၢယပာ်ဖျါနွံထံၣ်န့ၣ်, ပကမ့ၢ်ဝဲဒၣ်ယွၤဖိယွၤလံၤ, ပကမ့ၢ်စ့ၢ်ကီးပှၤစီဆှံဖိ, ပကဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢပကသ့သုးဘူးပသးလၢယွၤန့ၣ်လီၤ. လၢန့ၣ်အမဲာ်ညါဒီး ပမ့ၢ်အိၣ်တီအိၣ်လိၤဒီးယွၤန့ၣ်လီၤ. မုၢ်တနံၤပကဒိးန့ၢ်ဘၣ်တၢ်မူထူယိာ် ပအိၣ်စ့ၢ်ကီးလၢယွၤအကပၤစ့ၢ်ကီးန့ၣ်လီၤ. တချုးလၢယမၤကတၢၢ်တၢ်မၤလိတခါအံၤဘၣ်န့ၣ် ပကကွၢ်ဃီၤလၢအိၣ်ဘှံးနံၤတၢ်မၤလိပူၤ စံးဝဲဒၣ်ဒ်လဲၣ်န့ၣ် ထူၣ်စုညါမ့ၢ်တၢ်အခိၣ်ကျၢၢ်လၢပှၤကိးဂၤအဂီၢ်, တၢ်ဘျုးတၢ်ဖှိၣ်တဖၣ်လၢယွၤဟ့ၣ်လီၤဝဲလၢပလိၤန့ၣ်လီၤ. အဝဲကတဲာ်ကတီၤတၢ်မၤကဆှီပှၤလၢတၢ်ဒဲးဘးအပူၤ, မၤစီဆှံပှၤဒ်သိးပကမၤတၢ်, ဒီးဒ်သိးကဟ့ၣ်ဂံၢ်ဟ့ၣ်ဘါပှၤလၢပကဒိၣ်ထီၣ်အဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢပဂီၢ် လၢတၢ်မၤလိပူၤန့ၣ် ပကထံၣ်ဘၣ်စ့ၢ်, စံးဝဲဒၣ်ဒ်လဲၣ်န့ၣ် ပဒိးန့ၢ်ဘၣ်တၢ်မၤလိလၢအဂ့ၤဒိၣ်ကသ့ဝဲလၢတၢ်လၢအဘၣ်တၢ်ဟ့ၣ်လီၤတ့ၢ်ပှၤလၢယ့ၣ်ၡူးအပူၤဒ်လဲၣ်ဃီလဲၣ်. လၢပတၢ်လဲၤခီဖျိအပူၤန့ၣ်, တၢ်ဒိတၢ်တဲာ်လၢကစၢ်ယ့ၣ်ၡူးခရံာ်ဟ့ၣ်လီၤပှၤန့ၣ် တၢ်လၢအဂ့ၤဒိၣ်န့ၢ်န့ၣ် အဝဲန့ၣ် အိၣ်စ့ၢ်ကီးဧါ. ယနာ်ယဲလၢ ပကကွၢ်ထီၣ်ဆူကစၢ်ယ့ၣ်ၡူးခရံာ်အအိၣ်, ပကဟံးန့ၢ်ကစၢ်ယ့ၣ်ၡူး, ပကကွၢ်ဃီၤဆူအတၢ်ဒိအတဲာ်လၢအပာ်လီၤလၢပမဲာ်ညါသ့ၣ်တဖၣ်မ့ၢ်ယတၢ်ဆၢဂ့ၤန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. ကစးလၢတၢ်မၤလိသီတနံၤလီၤ. တၢ်မၤလိမုၢ်လွံၢ်နံၤ ဒ်မၤလိဘၣ်တ့ၢ်အသိးနီၤ ဖဲန့ၣ် ဒီးပတၢ်မၤလိခိၣ်တီဖဲအံၤန့ၣ်နီၤ ကဲဝဲဒၣ်တၢ်ထူၣ်စုညါ ဒီးတၢ်ပျၢ်တၢ်ဒဲးဘးတၢ်အဘူးအလဲ တၢ်ပျၢ်တၢ်ဒဲးဘးအလုၢ်အပှ့ၤ ဖဲအံၤန့ၣ် ဒ်မၤလိဘၣ်အသိးနီၤ လၢဧ့ၤဘြံၤခိၣ် 9 ဆၢဖိ 22 တုၤလၢ 28 န့ၣ် ပထံၣ်ဘၣ်လၢ ကစၢ်ယွၤ ကစၢ်ခရံာ်နီၢ်ကစၢ်ဒၣ်ဝဲ အမူဒါလၢမူခိၣ်ဒ်ပှၤလုၢ်တၢ်ဒိၣ်တဂၤအသိးန့ၣ် အဝဲပာ်ဖျါဝဲဒၣ်ဟီၣ်ခိၣ် ဖဲတၢ်လုၢ်တၢ်ပာ်အဆၢကတီၢ် အိၣ်ဝဲအသိးန့ၣ် ဒိးလီၤဝဲဒၣ်လၢမူခိၣ်စ့ၢ်ကီးန့ၣ် တၢ်လုၢ်တၢ်ပာ် အိၣ်ဝဲဒၣ်ဒံးစ့ၢ်ကီး, ယွၤနီၢ်ကစၢ်ဒၣ်ဝဲဒ်မ့ၢ်ပှၤလုၢ်တၢ်ဒိၣ်တဂၤအသိးန့ၣ် အမူဒါ ဒ်ပှၤလုၢ်တၢ်ဒိၣ်တဂၤလၢမူခိၣ်န့ၣ် တဝံၤဒံးဘၣ်. ဖဲအံၤန့ၣ်နီၤ ပမ့ၢ်ကွၢ်ဖဲအံၤန့ၣ် လံာ်စီဆှံတဲဝဲဒ်လဲၣ်န့ၣ်နီၤ, ဖဲယွၤလၢအမ့ၢ်ဝဲဒၣ်စံၣ်ညီၣ်ကွီၢ်တဂၤအသိး, စံၣ်ညီၣ်ကွီၢ်လၢအတီတဂၤအသိးန့ၣ် ခီပညီန့ၣ် ပှၤလၢတၢ်ကမၣ်မ့ၢ်အိၣ်ဒီး ကဘၣ်တၢ်စံၣ်ညီၣ်, ပှၤလၢတၢ်ကမၣ်မ့ၢ်တအိၣ်ဘၣ်ဒီး ကဘၣ်တၢ်ပူၤဖျဲးအီၤ ကဘၣ်တၢ်မၤပူၤဖျဲးအီၤ. ဒီးဖဲအံၤန့ၣ်နီၤ ပမ့ၢ်ကွၢ်ဖဲအံၤန့ၣ်နီၤ ပှၤလၢအဘၣ်တၢ်ကမၣ် ပှၤလၢအအိၣ်ဒီးတၢ်ဒဲးဘး ပှၤလၢအအိၣ်ဒီးတၢ်ကမၣ်တဂၤအံၤန့ၣ်နီၤ လၢကဘၣ်တၢ်စံၣ်ညီၣ်အီၤအလီၢ်န့ၣ် အဝဲမ့ၢ်တဲလီၤကျဲၤလီၤအတၢ်ဒဲးဘး အမ့ၢ်အၢၣ်လီၤအီလီၤအတၢ်ဒဲးဘးဒီး စံၣ်ညီၣ်ကွီၢ်တဂၤအံၤန့ၣ် မ့ၢ်ပျၢ်တၢ်ဒဲးဘးဒီး စံၣ်ညီၣ်ကွီၢ်တဂၤန့ၣ် ဖျါလၢတယိတတီၤ ဖျါလၢတမ့ၢ်တတီၤဘၣ်လီၤ. သနာ်က့န့ၣ် ယွၤန့ၣ် မ့ၢ်ဝဲဒၣ်အမ့ၢ်အတီ ယွၤန့ၣ်အယိအတီ အဃိန့ၣ်နီၤ ဖဲပှၤလၢအိၣ်ဒီးတၢ်ကမၣ်တဂၤအံၤ မ့ၢ်တဲလီၤကျဲၤလီၤတၢ်ဒဲးဘး မ့ၢ်ဃ့ပျၢ်က့ၤတၢ်ဒဲးဘးဒီး စံၣ်ညီၣ်ကွီၢ်လၢအယိအတီတဂၤန့ၣ် ကပျၢ်က့ၤဝဲဒၣ်တၢ်ဒဲးဘး, ဒီးပျၢ်က့ၤတၢ်ဒဲးဘးနီၤ, မ့ၢ်ကဖျါလၢပှၤဂီၢ်မုၢ်သ့ၣ်တဖၣ်အမဲာ်ညါန့ၣ် ကဖျါလၢတယိၣ်တတီဘၣ်လီၤ. သနာ်က့န့ၣ် မ့မ့ၢ်ဒ်န့ၣ်ဒီးနီၤ, တၢ်လၢပှၤတဂၤန့ၣ် အတၢ်ဒဲးဘး ပှၤတဂၤန့ၣ် အတၢ်ဒဲးဘးအဘူးအလဲသ့ၣ်တဖၣ်န့ၣ်နီၤ, စံၣ်ညီၣ်ကွီၢ်တဂၤန့ၣ် ပာ်ထီၣ်က့ၤလၢအလိၤခဲလၢာ်, ဟံးန့ၢ်ဝဲခဲလၢာ်, ယီၤထီၣ်ဝဲခဲလၢာ်လီၤ. ဒ်ပှၤတဂၤန့ၣ်ကပူၤဖျဲးအဂီၢ်န့ၣ်, အဃိယွၤပျၢ်ဝဲဒိတဲာ်ဖဲအံၤ လံာ်တၢ်လုၢ်လီၢ်လၢပှၤအံၣ်စရ့လးဖိအဆၢကတီၢ်အခါန့ၣ်နီၤ, ပှၤတၢ်ဒဲးဘးဖိတဂၤ ပှၤလၢအမၤကမၣ်တၢ်တဂၤန့ၣ် မ့ၢ်ဟဲဒီးလၢတၢ်လုၢ်လီၢ်ဒီးနီၤ, ဟဲဒီးကစီၤဝဲဒီး တဲအဒိကဟဲဒီး ဟဲစိာ်ဝဲဒီးသိဖိတဒု, ဒီးကမၤသံဝဲသိဖိတဒုန့ၣ် ဒီးတချုးလၢမၤသံဘၣ်န့ၣ် ကအၢၣ်လီၤအီလီၤဝဲဒၣ် ကတဲလီၤတၢ်ဒဲးဘးဖဲန့ၣ်, ဒီးကမၤသံဝဲသိဖိန့ၣ်, အခီပညီဒိလီၤဝဲဒၣ်အတၢ်ဒဲးဘးသ့ၣ်တဖၣ်န့ၣ် ဘၣ်တၢ်ဆှၢအီၤလၢသိဖိ, ဒီးဖဲသိဖိသံဒီး အသွံၣ်သ့ၣ်တဖၣ်န့ၣ် ဘၣ်တၢ်ဖှံအီၤလၢတၢ်လုၢ်လီၢ်, ဒီးလၢယၣ်ဘျးသဒၢအလိၤအခါန့ၣ်နီၤ, ဒိလီၤဝဲဒၣ်ကစၢ်ခရံာ်နီၢ်ကစၢ်ဒၣ်ဝဲနီၤ, မုၢ်တနံၤန့ၣ်ကဟဲဒီး ကအုၣ်ခီၣ်က့ၤပှၤတၢ်ဒဲးဘးလၢ ပှၤတၢ်ဒဲးဘးဖိသ့ၣ်တဖၣ်လၢတဲလီၤက့ၤလီၤတၢ်ဒဲးဘးသ့ၣ်တဖၣ်, ဒီးကစၢ်ခရံာ်ကပျၢ်က့ၤဝဲလၢတၢ်ဒဲးဘးဖဲန့ၣ် ဖဲအံၤန့ၣ်နီၤ, ပမ့ၢ်ကွၢ်န့ၣ် မ့ၢ်တၢ်သးခုကစီၣ်တခါလၢနီၤ, လၢယွၤန့ၣ် ဒုးသိၣ်လိပှၤ ဒုးနဲၣ်ပျးပှၤလၢနီၤ, တၢ်လၢပှၤအံၣ်စရ့လးဖိမၤလၢဟီၣ်ခိၣ်တဘ့ၣ်န့ၣ် ဘၣ်တၢ်မၤစ့ၢ်ကီးလၢမူခိၣ်လီၤ. မ့ၢ်တၢ်အဒိတခါလၢမူခိၣ်လီၤ. ဒီးဖဲအံၤန့ၣ်နီၤ ပမ့ၢ်ကွၢ်ဖဲအံၤန့ၣ် တနံၣ်တဘျီနီၤ, ပှၤသ့ၣ်တဖၣ်န့ၣ်ဟဲဝဲဒၣ်ကိးနံၤဒဲး, တၢ်ဒဲးဘးအိၣ်ကိးနံၤဒဲးလီၤ. ဟဲဝဲဒၣ်ကိးနံၤဒဲး, ပှၤအါဒံအါဂၤဟဲကိးနံၤဒဲးလီၤ. ဟဲဒီး မၤသံဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်, ဒီးတဲလီၤကျဲၤလီၤတၢ်ဒဲးဘး, ဒီးတၢ်သွံၣ်သ့ၣ်တဖၣ်န့ၣ် ဘၣ်တၢ်ဖှံလီၤလၢတၢ်လုၢ်လီၢ်, ဒီးလၢယၣ်ဘျးသဒၢဖဲန့ၣ်နီၤ, အါထီၣ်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 ဘျီန့ၣ်နီၤ, တနံၣ်တဘျီန့ၣ်နီၤ, တၢ်လုၢ်လီၢ်ဘၣ်တၢ်မၤကဆှီ, ဒီးတၢ်လုၢ်လီၢ်ဘၣ်တၢ်မၤကဆှီန့ၣ်နီၤ, ခီပညီန့ၣ် ဖဲတၢ်မၤကဆှီဆၢကတီၢ်န့ၣ်နီၤ, ပှၤလုၢ်တၢ်ဒိၣ်တဂၤန့ၣ်န့ၣ် ကဟံးန့ၢ်ဝဲဒၣ်သိနီၤ, မဲာ်တဲးလဲးတဒု, ကိးဝဲဒၣ်လၢနီၤ, ဟ့ၣ်စးစ့လးနီၤ, မဲာ်တဲးလဲးတဒုန့ၣ်နီၤ, တၢ်ဒဲးဘးလၢပှၤဂီၢ်မုၢ်သ့ၣ်တဖၣ်ဟဲတဲလီၤကျဲၤလီၤဝဲဒၣ်, တၢ်သွံၣ်ဒိလီၤဝဲဒၣ်တၢ်ဒဲးဘး, တၢ်သွံၣ်လၢပှၤဂီၢ်မုၢ်သ့ၣ်တဖၣ်ဟဲတဲလီၤကျဲၤလီၤဝဲဒၣ်, ခီပညီန့ၣ်နီၤ, ပှၤဂီၢ်မုၢ်တၢ်ဒဲးဘးသ့ၣ်တဖၣ်န့ၣ် ဘၣ်တၢ်ဆှၢအီၤဆူ ယွၤအအိၣ်, ယွၤန့ၣ် ဒီးဒ်သိးဒီးပတဲဖဲန့ၣ် ယွၤန့ၣ်ဘၣ်ဟံးန့ၢ်က့ၤဝဲဒၣ်တၢ်ဒဲးဘးသ့ၣ်တဖၣ်န့ၣ် ယွၤန့ၣ်ဘၣ်ယီၤဝဲဒၣ်, ယွၤန့ၣ်ဘၣ်ဟံးန့ၢ်က့ၤဝဲဒၣ်ပတၢ်ဒဲးဘးသ့ၣ်တဖၣ်အဘူးအလဲ. သနာ်က့န့ၣ်နီၤ, ဒ်ယွၤဒ်အမ့ၢ်ပှၤစံၣ်ညီၣ်ကွီၢ်လၢအတီတဂၤအသိးန့ၣ်နီၤ, အဝဲတၢ်သးကညီၤလၢအဖီခိၣ်န့ၣ်အိၣ်ဝဲဒၣ်, ဒီးအဝဲတၢ်ပျၢ်ပတၢ်ဒဲးဘးအိၣ်ဝဲဒၣ်လီၤ. အဃိဒီးအဝဲဟံးန့ၢ်က့ၤဝဲဒၣ် တၢ်ဒဲးဘးအဘူးအလဲသ့ၣ်တဖၣ်လၢပကဘၣ်တူၢ်ဘၣ်ဒီး အဝဲဟံးန့ၢ်ဝဲဒၣ်ဒီးအဝဲတူၢ်ဘၣ်လၢပဂီၢ် ဒီးတကးဒံးဘၣ် တနံၣ်တဘျီဖဲတၢ်မၤကဆှီက့ၤ တၢ်လုၢ်လီၢ်အဆၢကတီၢ်န့ၣ်နီၤ, ပှၤလုၢ်တၢ်ဒိၣ်န့ၣ် ဟံးန့ၢ်ဝဲဒၣ်မဲာ်တဲးလဲးဖိတဒု, ဒီးတၢ်ဒဲးဘးသ့ၣ်တဖၣ်န့ၣ် အဝဲပာ်လီၤက့ၤဝဲလၢမဲာ်တဲးလဲးတဒုန့ၣ်အဖီခိၣ်, ဒီးမဲာ်တဲးလဲးတဒုန့ၣ် ခီပညီန့ၣ် ဘၣ်တၢ်ဒိလီၤအီၤလၢကဲမုၣ်ကီၤလံၢ်နီၢ်ကစၢ်ဒၣ်ဝဲ, ဒီးတၢ်ဒဲးဘးလၢပှၤမၤခဲလၢာ်သ့ၣ်တဖၣ်န့ၣ် ဘၣ်တၢ်ပာ်လၢအဖီခိၣ်ဒီး ပှၤပျဲဟးက့ၤအီၤလၢပှၢ်မုၢ်ကနၢကျါလီၤ. အဃိန့ၣ်ဖဲအံၤန့ၣ်နီၤ, တၢ်စံၣ်ညီၣ်န့ၣ် လီၤဘၣ်လၢအလီၢ်ခံ တၢ်စံၣ်ညီၣ်ကလီၤဘၣ်လၢနီၤ, မုၣ်ကီၤလံၢ်ဒီးအခ့အပှၤသ့ၣ်တဖၣ်အအိၣ်လီၤ. နၤဒီးယၤသ့ၣ်တဖၣ် ပတၢ်ဒဲးဘးမ့ၢ်အိၣ်ထဲလဲၣ်ထဲလဲၣ်ဂ့ၤ, ပတၢ်ကမၣ်မ့ၢ်အိၣ်ထဲလဲၣ်ထဲလဲၣ်ဂ့ၤ, ပမ့ၢ်ဟဲဒီးတဲလီၤကျဲၤလီၤပတၢ်ဒဲးဘးဒီး ယွၤန့ၣ်ကလုၢ်တီဝဲဒၣ်လၢကမၤကဆှီက့ၤပှၤ, ယွၤန့ၣ်ကလုၢ်တီဝဲလၢကပျၢ်ပတၢ်ဒဲးဘးလီၤ. သနာ်က့န့ၣ် ဒ်ဒီးမ့ၢ်စံၣ်ညီၣ်ကွီၢ်တဂၤအသိးန့ၣ်နီၤ, အဝဲပျၢ်ပတၢ်ဒဲးဘးတကးဒံးဘၣ်န့ၣ် အဝဲကဘၣ်စံၣ်ညီၣ်စ့ၢ်ကီးလီၤ. အဝဲတဘၣ်သးစံၣ်ညီၣ်နၤဘၣ်, အဝဲတဘၣ်သးစံၣ်ညီၣ်ယၤဘၣ်. မ့ၢ်လၢအဝဲပျၢ်ပတၢ်ဒဲးဘးအဃိန့ၣ်, မ့ၢ်လၢအဝဲသးကညီၤပှၤအဃိန့ၣ် အဝဲတဘၣ်သးစံၣ်ညီၣ်ပှၤလၢၤဘၣ်. သနာ်က့ဃီန့ၣ် တၢ်စံၣ်ညီၣ်န့ၣ် ကလီၤဘၣ်က့ၤလၢ မဲာ်တဲးလဲးတဒုလၢဒိလီၤဝဲလၢမုၣ်ကီၤလံၢ်အအိၣ်လီၤ. အဃိဒီပုၢ်ဝဲၢ်သ့ၣ်နီၤ, တၢ်မ့ၢ်ဝဲဒၣ်တၢ်ကစီၣ်လၢအဂ့ၤလီၤ ပသ့ၣ်ညါလီၤ တၢ်ဆၢကတီၢ်တအိၣ်အါဘၣ်, ပကမၤလိန့ၣ် အါမ့ၢ်အံၤဒံး သနာ်က့ဃီန့ၣ် သုတၢ်သံကွၢ်မ့ၢ်အိၣ်ဒီးသံကွၢ်, ဘၣ်မနုၤလဲၣ် ပမ့ၢ်တဲလၢအညီန့ၣ်နီၤ, ပတၢ်ဒဲးဘးလၢအမၤသ့ၣ်တဖၣ်အံၤန့ၣ် ယွၤဟံးန့ၢ်က့ၤဝဲ, ဒီးမုၢ်ကအိၣ်ဝဲတနံၤ ဒ်သိးဒီးတနံၣ်တဘျီလၢ ပှၤလုၢ်တၢ်ဒိၣ်လၢမၤဝဲဒၣ်လၢ ပှၤလုၢ်တၢ်ဒိၣ်မၤကဆှီဝဲတၢ်လုၢ်လီၢ်လၢ ဟီၣ်ခိၣ်အသိးဒီးနီၤ, မုၢ်ကအိၣ်ဝဲတနံၤ ယွၤကမၤကဆှီဝဲတၢ်လုၢ်လီၢ်စ့ၢ်ကီးလီၤ. ဒီးမုၢ်တနံၤန့ၣ် တၢ်ဒဲးဘးသ့ၣ်တဖၣ်န့ၣ် ယွၤကပာ်လီၤက့ၤလၢမုၣ်ကီၤလံၢ်လိၤခဲလၢာ်လီၤ. နၤယၤပှၤလၢပတဲလီၤကျဲၤလီၤပတၢ်ဒဲးဘး, နၤယၤပှၤလၢပအၢၣ်လီၤအီလီၤပတၢ်ဒဲးဘးန့ၣ် ပကပူၤဖျဲးဝဲကိးဂၤဒဲးလီၤ. အဃိန့ၣ်နီၤ, တၢ်လၢပမၤမၤကစၢ်အံၤမ့ၢ်အိၣ်န့ၣ် ဟဲစ့ၢ်ကီး, ဒီးအၢၣ်လီၤက့ၤပတၢ်ဒဲးဘး, ဒီးမၤကဆှီက့ၤပသး, ဒီးပသ့ၣ်ညါစ့ၢ်ကီးလၢအဝဲမ့ၢ်ကစၢ်ယွၤလၢအတီအလိၤ, ဒီးကပျၢ်ပတၢ်ဒဲးဘးလီၤ. မ်ကစၢ်ယွၤဆိၣ်ဂ့ၤဘၣ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. အခဲအံၤ ပကလဲၤကဒီးဆူမုၢ်ယဲၢ်နံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်စံၣ်ညီၣ်တၢ်ဒီးယွၤအသကဲးပဝး. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်နီၤလၢရိမ့ၤခိၣ် 5 ဆၢဖိ 8. မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, ခရံာ်ဒိးသံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံ ဒၣ်ဝဲလၢပှၤလီၤ. တၢ်ပျၢ်ကွံာ်ပတၢ်ဒဲးဘးတခါအံၤ ဘၣ်တၢ်ပာ်ဖျါထီၣ်အီၤခံပတီၢ်, လၢကစၢ်ယ့ၣ်ၡူးခရံာ်မ့ၢ်ပှၤလၢအဃ့ကညးတၢ်လၢပဂီၢ်, လၢကစၢ်ယ့ၣ်ၡူးခရံာ်မ့ၢ်ပှၤလၢအကတိၤတၢ်လၢပဂီၢ် လၢမူခိၣ်အဒဲစီဆှံအဒၢးခံဖျၢၣ်အပူၤန့ၣ်လီၤ. တၢတပတီၢ်န့ၣ် ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်ထုးထီၣ်ကွံာ်ဝဲဒၣ် ပတၢ်ဒဲးဘးသ့ၣ်တဖၣ်, ဒီးကစၢ်ယ့ၣ်ၡူးခရံာ်စိာ်ဝဲဒၣ်ပတၢ်ဒဲးဘးလၢထူၣ်စုညါအလိၤ, ဒီးလၢထူၣ်စုညါအလိၤန့ၣ် ကစၢ်ယ့ၣ်ၡူးခရံာ်မ့ၢ်ပှၤလၢအမၤနၢၤတၢ်, ဒီးဒိးန့ၢ်ဘၣ်အခွဲးအယာ်လၢအကပျၢ်ကွံာ်ပှၤလၢအစူၢ်က့ၤနာ်က့ၤအီၤတဖၣ်ခဲလၢာ် အတၢ်ဒဲးဘးန့ၣ်လီၤ. ဒီးကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲစ့ၢ်ကီး တၢ်အၢၣ်လီၤအီလီၤအသီ, ဒ်သိးအကပၢနုာ်ဝဲဒၣ် ယွၤအတၢ်သိၣ်တၢ်သီလၢပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသူၣ်ကံၢ်သးလဲအသးကံၢ်ပူၤခီဖျိသးစီဆှံန့ၣ်လီၤ. ခံတီၢ်တပတီၢ်န့ၣ် ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤအပူၤန့ၣ် အိၣ်ဃုာ်ဝဲစ့ၢ်ကီးဒီးတၢ်စံၣ်ညီၣ်သ့ၣ်တဖၣ်လီၤ. အတၢ်ပညိၣ်န့ၣ်မ့ၢ်ဝဲဒၣ် ယွၤအတၢ်တီတၢ်လိၤသ့ၣ်တဖၣ်ကဘၣ်တၢ်ပာ်ဖျါထီၣ် ကဘၣ်တၢ်ဒုးနဲၣ်ဖျါထီၣ်အီၤလၢတၢ်ပျၢ်ကွံာ်အပှၤဂီၢ်မုၢ်အတၢ်ဒဲးဘးအပူၤန့ၣ်လီၤ. လၢတၢ်စံၣ်ညီၣ်အပူၤန့ၣ် ယွၤအပှၤဂီၢ်မုၢ်အတၢ်အိၣ်မူတဖၣ် ကဘၣ်တၢ်ပာ်ဖျါထီၣ်အီၤလၢတၢ်လီၢ်ကိးပူၤဒဲး, ဒီးပကထံၣ်ဘၣ်လၢကစၢ်ယွၤကဒုးနဲၣ်ပှၤလၢတၢ်ကကဲထီၣ်သးဒီး ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အသူၣ်အသးဒ်လဲၣ်, ဒီးလၢကျဲဒ်လဲၣ် အဝဲသ့ၣ်တဖၣ်ဟံးဃာ်ဝဲဒၣ် ကစၢ်ယ့ၣ်ၡူးခရံာ်လၢအမ့ၢ်ဒၣ်ပှၤအုၣ်က့ၤခီၣ်က့ၤတၢ်ကစၢ်, ဒီးလၢကျဲဒ်လဲၣ် အဝဲသ့ၣ်တူၢ်လိာ်ခရံာ်လၢအဝဲသ့ၣ်အတၢ်အိၣ်မူပူၤန့ၣ်လီၤ. ဘၣ်ဃးဒီးတၢ်စံၣ်ညီၣ်တခါအံၤ ပမ့ၢ်ဖးဝဲဒၣ်လၢ Testimonies to the Church Volume 5 ကဘျံးပာ် 471 ဒီး 472 နီၤ, ပကထံၣ်ဘၣ်လၢဝံမုၣ် Ellen G. White အတၢ်ကွဲးသ့ၣ်တဖၣ် အတၢ်တဲဝဲသ့ၣ်တဖၣ်လီၤ. ဒီးပကဖးဒိကနၣ်သကိးဖဲတစဲးဖိနီၤ. ပှၤကညီကွၢ်ဆၢၣ်မဲာ်တၢ်ပာ်တၢ်ကမၣ်အံၤလၢအနီၢ်ကစၢ်ဒၣ်ဝဲတသ့ဘၣ်. လၢအစ့ကၤဘၣ်အၢဒီးတၢ်ဒဲးဘးအပူၤ, အဝဲဘၣ်တဲလီၤကျဲၤလီၤကွံာ်အတၢ်ကမၣ်ဒီးဆၢထၢၣ်လၢယွၤအမဲာ်ညါန့ၣ်လီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်မ့ၢ်ပှၤလၢအဃ့ကညးတၢ်လၢပဂီၢ် ပဝဲကိးဂၤဒဲး လၢအပီၢ်ယၢ်လီၤက့ၤအသးနီၢ်နီၢ်, အိၣ်ဒီးတၢ်နာ်လၢကဟ့ၣ်လီၤပသးဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ကစၢ်ခရံာ်မၤနၢၤကွံာ် ပှၤပာ်တၢ်ကမၣ်လၢယွၤအပှၤဂီၢ်မုၢ်အလိၤလၢကီၤလၤကီၤသးန့ၣ်လီၤ. ကစၢ်ခရံာ်ဒိကနၣ်ယွၤအတၢ်သိၣ်တၢ်သီလၢလၢပှဲၤပှဲၤ, တုၤလၢထူၣ်စုညါအတၢ်သံဒၣ်လဲာ်, တၢ်ဟ့ၣ်လီၤအီၤတၢ်စိတၢ်ကမီၤခဲလၢာ်လၢမူခိၣ် ဒီးလၢဟီၣ်ခိၣ်, ဒီးအဝဲဃ့န့ၢ်ဘၣ်တၢ်သးကညီၤ ဒီးမၤဃူမၤဖိးန့ၢ်တၢ်လၢပှၤကညီအတၢ်ကမၣ်အဂီၢ်န့ၣ်လီၤ. ဘၣ်ဆၣ်ပဝဲဒၣ်ကိးဂၤဒဲး ပကြၢးသ့ၣ်ညါ ဖဲပအိၣ်ဒီးပတၢ်ဒဲးဘးအခါန့ၣ် ပကဘၣ်ဒိးသန့ၤအသးလၢ ကစၢ်ယ့ၣ်ၡူးခရံာ်အဖီခိၣ် လၢအမ့ၢ်ပပှၤတီပှၤလိၤ, ပတၢ်စီတၢ်ဆှံ, ဒီးပတၢ်အုၣ်က့ၤခီၣ်က့ၤကစၢ်တဂၤန့ၣ်လီၤ. ပစံးဆၢမုၣ်ကီၤလံၢ်အတၢ်ထီဒါပာ်တၢ်ကမၣ်လၢပလိၤတသ့ဘၣ်. သ့ထဲလၢကစၢ်ယ့ၣ်ၡူးခရံာ်တဂၤဧိၤ ဃ့သကွံာ်ကညးတၢ်လၢပဂီၢ်သ့ဝဲန့ၣ်လီၤ. ကစၢ်ခရံာ်မၤဘှ့ၣ်မၤဘှီၣ်ကွံာ်မုၣ်ကီၤလံၢ်, ကစၢ်ယ့ၣ်ၡူးခရံာ်မၤနၢၤက့ၤမုၣ်ကီၤလံၢ် ခီဖျိလၢခရံာ်အတၢ်ဂ့ၤတၢ်ဝါအဖီခိၣ်လီၤ. တမ့ၢ်ဘၣ်လၢပှၤကညီနၤယၤပဝဲဒၣ်ကိးဂၤဒဲး ပတၢ်ဂ့ၤတၢ်ဝါအဖီခိၣ်ဘၣ်. တၢ်ဘျုး တၢ်မၤလိတနွံညါအံၤဂ့ၤဒိၣ်မး, ဒီးပကွၢ်လၢမုၢ်ဃုနံၤအတၢ်, ဖဲန့ၣ်ယကဖးဝဲဒၣ် Ellen G. White အတၢ်ကွဲးတတီၤ လၢလံာ် The Desire of Ages အပူၤန့ၣ်, တဲဒၣ်ဖဲပှၤလၢအဘၣ်တၢ်ကဲခီၣ်က့ၤအီၤဒီး ပှၤလၢအတလီၤကမၣ်တဖၣ် ကသ့ၣ်ညါဘၣ်ဝဲလၢ ခရံာ်အထူၣ်စုညါအပူၤ အဝဲသ့ၣ်အတၢ်သးဝံၣ်န့ၣ်လီၤ. တၢ်အံၤပကထံၣ်ဘၣ်အီၤလၢအတၢ်လၤကပီၤ ကကပီၤထီၣ်ဝဲလၢ ယ့ၣ်ၡူးအမဲာ်အပူၤန့ၣ် မ့ၢ်အတၢ်ဟ့ၣ်လီၤအသးအတၢ်အဲၣ်အလၤကပီၤန့ၣ်လီၤ. လၢကရၤနံၤအတၢ်ကပီၤအပူၤန့ၣ် ပကထံၣ်ဘၣ်ပဝဲလၢတၢ်ညိကွံာ်သးအတၢ်အဲၣ်အတၢ်သိၣ်တၢ်သီအံၤ မ့ၢ်သးသမူအတၢ်သိၣ်တၢ်သီလၢမူခိၣ်ဒီးဟီၣ်ခိၣ်အဂီၢ်န့ၣ်လီၤ. တၢ်အဲၣ်လၢတဃုအတၢ်ဒၣ်ဝဲအဂီၢ်ဘၣ်, အိၣ်ဒီးအခီၣ်ထံးခီၣ်ဘိလၢယွၤအသးပူၤ, ဒီးလၢအအိၣ်ဒီးပှၤလၢအသးစူၤဒီးဆီၣ်လီၤအသးတဂၤအပူၤ, လၢအလီၣ်ဖျါထီၣ်အသကဲးပှၤလၢအအိၣ်အဆိးလၢ တ တၢ်ကပီၤအပူၤလၢပှၤသုးဘူးသးဆူအအိၣ်တသ့နီတဂၤဘၣ်အအိၣ်န့ၣ်လီၤ. တၢ်မၤလိဒ်ကတၢၢ်ဖဲလီၤ. တၢ်ဘျုးဒိၣ်မး, စံးဘျုးကစၢ်ယွၤလၢအိၣ်ဒီးပှၤလၢပတၢ်မၤလိတုၤအဝံၤအံၤန့ၣ်လီၤ. ဒီးစံးဘျုးစ့ၢ်ကီးပသရၣ်လၢသိၣ်လိန့ၢ်ပှၤ အဝံၤတၢ်မၤလိကိးဒံကဝီၤဒဲး, လၢန့ၣ်အမဲာ်ညါပစံးဘျုးစ့ၢ်ကီး ပှၤကိးဂၤဒဲးလၢဟဲနုာ်လီၤဒီးမၤလိဝဲဒၣ်အိၣ်ဝံၤတၢ်မၤလိဒီးပှၤန့ၣ်လီၤ. ခဲဂီၤတနွံပကွဲမုာ်ဘၣ်စ့ၢ်ကီးသု လၢသုကဟဲမၤလိသကိးတၢ်ဒီးပှၤ လၢမ့ၢ်ဝဲဒၣ်တၢ်မၤလိ 10 လၢမ့ၢ်ဒၣ်ကစၢ်ယ့ၣ်ၡူးခရံာ် အိးထီၣ်ကျဲခီဖျိနီၢ်ကျၢၢ်ဘၢ, မ်ယွၤတၢ်ဆိၣ်လီၤဘၣ်သုကိးဒံကိးဂၤဒဲးတက့ၢ်. တၢ်ဘျုးလီၤ.